ဒီးဝဲဒၣ်ကဆီမ့ၣ်ဖိတဘိ အိၣ်ထဲသိးယခီၣ်မုၢ်ဒိၣ်လီၤ. ဝံၤဒီးကွံာ်လီၤဝဲ လၢာ်ဂံၢ်လၢာ်ဘါဆူကဆီဃံပူကျါလီၤ. အန့ၣ်ဝံၤမးပနၢ်ပၢၢ်ဖုအတၢ်သံကွၢ်လီၤ. ပကွၢ်ဒါယူၤဒီးပသးဒိၣ်ထီၣ်တစဲးဖိလီၤ. သနာ်က့ပတတဲအီၤဒီးနီတမံၤဘၣ်. ပသ့ၣ်ညါလၢတၢ်ကမၣ်အဆၢဖျါထီၣ်လံလီၤ. တကီၢ်ခါဖုတဲထီၣ်, ကဲ, ပကဘၣ်က့ၤလီၤ, တသ့လၢၤဘၣ်. တဘျီဃီပက့ၤလီၤဆူတၢ်ဆဲးလၤချ့သဒံးလီၤ. ပဘၣ်ယိၣ်လၢတၢ်ကခံသဒၣ်ပှၤလၢကျဲဖးဖီအဃိ, ပတလဲၤတၢ်လၢၤဘၣ်, ပဃ့ၢ်လီၤဘြုၢ်ဘြုၢ်ဆူတၢ်ဆဲးလၤလီၤ, တြီလၢ်လီၤ. ဖုစ့ၢ်ကီးကျဲးစၢးဃ့ပှီၢ်ပခံလီၤ. ဒီးလၢတၢ်ကမၢကမၣ်ဘၣ်ပှၤဖးဒိၣ်အပူၤန့ၣ် ပဟဲက့ၤလီၤကအိၣ်ဒၣ်မံးနံး 30 ဒီး ပတုၤလီၤတဘျီဃီဆူထံကျိဖးဒိၣ်အနံၤလီၤ. ပကွၢ်ကၠိဃီဆူထံထၣ် ပထံၣ်ဆိဃီၤ မ့ၣ်အူလုၢ်ခုထီၣ်ညွဲညွဲလီၤ. ပက့ၤလီၤခီၣ်ထံကအိၣ်ကဒီး 15 မံးနံးဒီးပတုၤလီၤလၢပလီၢ်ပကျဲလီၤ. ပူၤလူၤထံၣ်ဆိဃီၤပှၤလၢအယံၤဒီးသံကွၢ်ဆိပှၤဒီး, သုမၤတၢ်ဘီ 12 နၤလဲၣ်, ယဆိကမိၣ်လၢတနၤအံၤသုကမံတ့ၢ်တၢ်လၢကစၢၢ်ဒီခိၣ်ဃီ, တၢ်အီၣ်တဖၣ်စ့ၢ်ကီးခုၣ်လီၤကွံာ်လၢာ်လံ. ဒါယူၤက့ၤတုၤအကပၤတဘျီဃီ, အဝဲသံကွၢ်ဒါယူၤလၢတၢ်သးအိၣ်သ့ၣ်ညါနီၢ်နီၢ်အပူၤ, အသံကွၢ်ပူၤလူၤ, မၤသးဒ်လဲၣ်, သုထံၣ်တၢ်မနုၤလၢ မၤသးဒ်လဲၣ်, သုထံၣ်တၢ်မနုၤသ့ၣ်တဖၣ်လဲၣ်. ဒါယူၤတကတိၤဆၢတၢ်နီတမံၤဘၣ်. ဒါယူၤပာ်လီၤအတၢ်ဘံၣ်တၢ်ဘၢဝံၤ လဲၤလီၤလွံၢ်ထံတဘျီဃီလီၤ. တရံးကွၢ်ကဒီးဆူဖါတံၢ်အအိၣ်ဒီးသံကွၢ်အီၤ, ဒ်လဲၣ်ဖါတံၢ်, တၢ်ပလီၢ်ဘၣ်စးခဲလၢာ်လီၤဘၣ်. တၢ်စံးဆၢတဟဲကဒါနီတမံၤဘၣ်. ဖါတံၢ်ဆ့ၣ်နီၤအီၣ်ဒၣ်အသးအမိၢ်လၢအလီၢ်လီၤ. အမဲာ်သၣ်ဖျါတဖှံဘၣ်. ပှၤတတဲဆၢပူၤလူၤဒီးအတၢ်သံကွၢ်နီတဂၤဘၣ်ဒီး ပူၤလူၤစ့ၢ်ကီးအသးဟးဂီၤလီၤ. ယအိၣ်စီဆှံယံၤဒီးတဆဲးလီၤ. သနာ်က့ယနၢ်ဟူအတၢ်သံကွၢ်ခဲလၢာ်လီၤ. အဃိယဆိကမိၣ်လၢယကြၢးစံးဆၢအီၤလီၤ. အဃိယတဲအီၤ, ပလဲၤတၢ်တနံၤမုာ်မးလီၤ. ပထံၣ်ဘၣ်တၢ်အါမံၤလီၤ. ပလဲၤခီဖျိဘၣ်တၢ်အါမံၤလီၤ. တချုးယတၢ်ကတိၤကတၢၢ်ဒံးဘၣ်ဒီး အဝဲသံကွၢ်ဘျီယၤ, သုထံၣ်ဘၣ်တၢ်မနုၤသ့ၣ်တဖၣ်လဲၣ်သရၣ်. ထံၣ်ဘၣ်တၢ်မံမံကလုာ်လုာ်လီၤ. တိၢ်ဖိလံၣ်ဖိတၢ်မံၤလၢ်သ့ၣ်တဖၣ်သၢ, တိၢ်ဖိလံၣ်ဖိတၢ်မံၤလၢ်ညိမ့ၢ်တၢ်လၢအလီၤဆီဘၣ်သရၣ်ဧၢ. ယထုဒီးယကူယသီလၢယကလုၢ်ထံ ကလံၤကလဲအဂီၢ်တခီခီ ယတဲပျးအီၤ, ဒီးပတၢ်လဲၤထီၣ်လၢလၢၢ်မုၢ်တဖျၢၣ်အပူၤလီၤ. ဒီးအဝဲဒၣ်သးအိၣ်သ့ၣ်ညါနီၢ်နီၢ် ပတၢ်လဲၤခီဖျိတနံၤအဃိ, အဝဲသရူးဘူးဒၣ်သးလၢယကပာ်ထီၣ်ဆ့ၣ်နီၤလၢ ယလီၢ်မံခီၣ်ထံးလီၤ. သနာ်က့ယအဲၣ်ဒိးလုၢ်ထံဆိအဃိ ယတဲဘၣ်အီၤ, ယကတဲကဒုးက့ၤပတၢ်လဲၤခီဖျိအဂ့ၢ်ခဲ ဖဲပအီၣ်မ့ၤအကတီၢ်, ဖဲပအီၣ်မ့ၤအကတီၢ်လီၤ. အခဲအံၤက့ၤမၤကိၢ်ထီၣ်က့ၤနကသူဟီၣ်ဘီၣ်, ဒီးယဲယလဲၤလီၤဆူထံကျိပူၤလီၤ. ပှၤလုၢ်ထံဝံၤကိးဂၤဒီးပှၤကိးဒီး အီၣ်မ့ၤ အီၣ်မ့ၤ လဲၤဃီၤဆူအီၣ်မ့ၤလီၢ်တုၤကိးဂၤဒဲးဝံၤ, ဖုဘါထုကဖၣ်တၢ်လီၤ. ပပာ်သးလၢတၢ်အီၣ်သ့ၣ်တဖၣ်အိၣ်ထဲအခုၣ်လီၤ. ကိၢ်ကိၢ်လၢလၢန့ၣ်အိၣ်ဒၣ်ထဲ မ့တမံၤဧိၤလီၤ. ထဲန့ၣ်ဘီယသံကွၢ်ဒါယူၤဒီး, ဖိလူ, ယဆိကမိၣ်နဟဲက့ၤမၤကိၢ်ထီၣ်က့ၤ တၢ်အီၣ်ဟီဘၣ်. ဒီးယဆိကမိၣ်နဟဲက့ၤမၤကိၢ်ထီၣ်က့ၤတၢ်အီၣ်ဟီဘၣ်. လၢတၢ်ကမၢကမၣ်ဖးဒိၣ်အပူၤ အဝဲတဲဆၢယၤ, သရၣ်ဧၢ, ယက့ၤမၤကိၢ်ထီၣ်က့ၤတၢ်အီၣ်ကဆီထီၣ်လီၤ. သနာ်က့ ယဒွဲၣ်မ့ၣ်အူတကဲဘၣ်. မ့ၣ်အူကိၢ်ဖးတဖၣ်လၢ အိၣ်ဒံးဂီၤအူဒၣ်လဲာ်လီၤပံာ်ကွံာ်လီၤ. ဘၣ်မနုၤအဃိလဲၣ်, ယတဲလၢအဂ့ၤတဘၣ်လၢၤဘၣ်သရၣ်ဧၢ. ပနၢ်ဟူဒၣ်န့ၣ်ဒီး ကဲထီၣ်တၢ်ကမၢကမၣ်လၢပဂီၢ်ကိးဂၤလီၤ. ဖုသံကွၢ်ကဒီးအီၤ, နတဲဒၣ်န့ၣ်အနီၢ်ကီၢ်ဖုလံၤခွါ, အနီၢ်ကီၢ်လီၤဖုဧၢ, ယတလီနၤဘၣ်. ထဲန့ၣ်ဘီဖါတံၢ်သံကွၢ်ကဒီးအီၤ, မ့ၢ်သုဟဲက့ၤစိာ်ခူသူၣ်ကဒံတဘိဘိဒံးဧါ. အတၢ်ပညိၣ်တခီမ့ၢ်ကဆီမဲလီၤ. သနာ်က့တိၢ်စ့ဒီးပူၤလူၤခီ, တနၢ်ပၢၢ် ဖါတံၢ်အတၢ်သံကွၢ်အဃိ လၢတၢ်ကမၢကမၣ်ဖးဒိၣ်အပူၤ အဝဲသ့ၣ်သံကွၢ်ဖါတံၢ်, ဟဲစိာ်ခူသူၣ်တၢ်မနုၤလဲၣ်ဖါတံၢ်. ဖါတံၢ်တခီအသးတမံလၢကဆီမဲအဂ့ၢ်ဒီး အသးထီၣ်တဘျါဒံးအဃိ စံးဆၢတၢ်ဖဲအသး, အိၣ်ဒၣ်တၢ်ဃံတၢ်ကွဲလီၤ, ဖိဒိၣ်ခွါသ့ၣ်. တၢ်လီၢ်ဝဲအံၤ ပှၤတကြၢးကတိၤတၢ်ဒ်န့ၣ်ဘၣ်, ဖါတံၢ် သ့ၣ်ညါကဆီထီၣ်လီၤ. သနာ်က့မ့ၢ်လၢအသးလီကဆီမဲသနာ်က့ တၢ်တဟ့ၣ်အီၤအဃိ အသးထီၣ်ဒီးကတိၤထီၣ်တၢ်ဖဲအသးလီၤ. ဖုကွၢ်ဃီၤဖါတံၢ်တဘျါဒီးတဲပလီၢ်အီၤ, ဖိဒိၣ်ခွါတၢ်လီၢ်အံၤ ပကြၢးပၢၤပထါခိၣ်. ဖါတံၢ်တတဲအါတၢ်လၢၤဘၣ်. အခါဝဲန့ၣ်ဘၣ်လၢ ယမ့ၢ်လၢာ်အဃိ ယဂဲၤဆၢထၢၣ်ဒီးလဲၤဃီၤဆူလၢၢ်ဆီအိၣ်အလီၢ်လီၤ. ယလဲၤတုၤဖးကပူၤဒီးယထံၣ်လၢ မ့ၢ်သပၢအဖီခိၣ်န့ၣ်အိၣ်ဒီးလၢၢ်တဖျၢၣ်လီၤ. ဒီးယကွၢ်လၢၢ်န့ၣ်ဒီးလီၤဂာ်ယလၢၢ်လၢ ဒီတခါမုၢ်နဟ့ၣ်ယၤလီၤ. တဘျီဃီယကိးဃီၤပူၤလူၤကသွံဒံ, ပူၤလူၤ, ဒီးအဝဲဃီၤဆူယအိၣ်တဘျီဃီလီၤ. ပူၤလူၤ, လၢၢ်ဝဲအံၤနလဲၤန့ၢ်ဖဲလဲၣ်. ယထံၣ်လၢနမံကပၤန့ၣ်သရၣ်ဧၢ, ယလဲၤကတိၤတၢ်ဒီးနၤအခါ ယထံၣ်လၢၢ်အံၤလီၤ. ယကွၢ်ဂ့ၤလၢယကကျၢၢ်ဘၢမ့ၤခိၣ်ခွါအဃိ, ယဟဲက့ၤစိာ်အီၤလီၤ. ဘၣ်မနုၤလဲၣ်သရၣ်, အီၤတဘၣ်နီတမံၤဘၣ်, အိၣ်ဒၣ်ယအဲၣ်ဒိးသ့ၣ်ညါလီၤ. ဖဲအခါဝဲန့ၣ် ပှၤဂၤတနၢ်ဟူထွဲပတၢ်ကတိၤနီတဂၤဘၣ်. ယကွၢ်လၢပူၤလိာ်အမဲာ်သဒီဒီး ယထၢနုာ်ခူသူၣ်က့ၤလၢာ်န့ၣ်ဆူယယၣ်ကတၢၢ်ပူၤလီၤ. ယသ့ၣ်ညါလံလၢလၢၢ်အံၤန့ၣ်အိၣ်ဒီးအတဟီၣ်လၢအနၢမ့ၣ်အူလီၤ. ဘၣ်မနုၤအဃိပူၤလိာ်မၤကဲထီၣ်မ့ၣ်အူတန့ၢ်ဘၣ်လဲၣ်န့ၣ် အခဲအံၤယသ့ၣ်ညါလံ. သနာ်က့ယအဲၣ်ဒိးမၤကွၢ်ဒံးလၢယနီၢ်ကစၢ်ဒၣ်ယဲလီၤ. ပအီၣ်မ့ၤဝံၤ ဖါတံၢ်က့ၤနုာ်လီၤတဘျီဃီဆူလီၢ်မံပူၤလီၤ. မ့မ့ၢ်ဖုတဂၤန့ၣ် အတၢ်မၤအါလၢဘၣ်တဲပၠးပူၤလိာ်ဒီးတိၢ်စ့ဘၣ်ဃး ပတၢ်လဲၤတနံၤအံၤအဂ့ၢ်လီၤ. ထီၣ်တုၤတခီ သွီနုာ်က့ၤတၢ်ဂီၤတဖၣ်ဆူ အ computer အပူၤလီၤ. မ့မ့ၢ်ယဲတခီ ယကွဲးနီၣ်ကွဲးဃါက့ၤပတၢ်လဲၤခီဖျိတနံၤအံၤအဂ့ၢ်လီၤ. ယကွဲးလံာ်ဘၣ်ဆၣ် ယသးတခီဆှၢဒီးယၤဆူလၢၢ်တဖျၢၣ်န့ၣ်အအိၣ်လီၤ. ယအဲၣ်ဒိးမၤကွၢ်ယသးလီၤ. သနာ်က့ ယတအဲၣ်ဒိးလၢပှၤပာ်သူၣ်ပာ်သးလၢ ယကီယသးလီၤ. ယပာ်လီၤယသးခဲမုၢ်ဆ့ၣ် ပှၤအီၣ်မ့ၤဝံၤ ပှၤအမဲာ်သဒီအခါ ယသးကတီၢ်ထီၣ်ကွၢ်လၢလၢၢ်စီခိၣ်လီၤ. မ့ၣ်အူမ့ၢ်လီၤပံာ်အနီၢ်ကီၢ်ဒုးလၢၢ်အံၤန့ၣ် မ့ၢ်လၢၢ်လၢအနၢမ့ၣ်အူလီၤ. သနာ်က့သးဂၤတဖျၢၣ်န့ၣ် ထိၣ်ဟူးထိၣ်ဂဲၤထီၣ်ယၤ နးနးကလဲာ်လီၤ. ဟံးစူၢ်ထီၣ်ယသးလၢယကလဲၤမၤကွၢ်လၢၢ်အံၤခဲအံၤခဲအံၤလီၤ. ယကျဲးစၢးကိးယသးလီၤ. သနာ်က့ကီမးလီၤ. ယံာ်ဒီးတစဲးဒီးနးဒီးတစဲးလီၤ. ယကွဲးလံာ်ယသးတအိၣ်လၢာ်လၢၤဘၣ်, ယသးတအိၣ်လၢာ်လၢၤဘၣ်. တုၤယကိးယသးတန့ၢ်လၢၤဘၣ်ဒီး ယကူၣ်ထီၣ်တၢ်လီၤ. ယအဲၣ်ဒိးမၤကဲထီၣ်မ့ၣ်အူလီၤ. သနာ်က့ ပအီၣ်မ့ၤဝံၤကိးဂၤလံ, ကဘၣ်မၤကဲထီၣ်မ့ၣ်အူအလီၢ်တအိၣ်လၢၤဘၣ်. ယဃုဆိကမိၣ်တၢ်တခါဘၣ်တခါဒီးလၢခံ ယကူၣ်ထီၣ်လၢယကဒိအီထံချီလီၤ. ထဲန့ၣ်ဒီးယကိးဆိပူၤလူၤဒီး ပာ်မၤသံကွၢ်သးအီၤ, ပူၤလူၤ, မ့ၢ်နလါဖးဃ့အိၣ်ဒံးတစဲးတမှဲဧါ. အိၣ်ဒံးယသရၣ်, ယပာ်လၢပလီပူၤန့ၣ် နသးကဒိအီထံချီဧါ. ယမၤအီသးထံချီတခွး. ယဘၣ်မၤကဲနၢ်မူဧါသရၣ်. ယတဲဆၢအီၤချ့သ့ၣ်တဖၣ်, တဘၣ်တလိၣ်ဘၣ်, တဘၣ်မၤန့ၢ်ယၤဘၣ်. ယမၤဒီးယတၢ်သ့လီၤ. ဒိကနၣ်စၢ်လၢဖုဂၤတၢ်တဲန့ၣ်, ယလဲၤဃီၤဆူဖးကပူၤဒီးမၤကဲထီၣ်မ့ၣ်အူလီၤ. ယပာ်မၤဒိထီၣ်သးထံလၢ ပၢၤပူၤသပၢၤပူၤဝံၤ လၢယသးပူၤတခီ တီၣ်ထီၣ်ကွၢ်လၢန့ၣ်, တီၣ်ထီၣ်ကွၢ်လၢာ်န့ၣ်, တီၣ်ထီၣ်ကွၢ်လၢာ်န့ၣ် လၢသပၢၤအခိၣ်န့ၣ်, သနာ်က့တချုးထံချီကလာ်ဒံးဘၣ်ဒီး မ့ၣ်အူမ့ၢ်သံန့ၣ်, ဘၣ်သ့ၣ်သ့ၣ်ပှၤကပာ်သးလၢတၢ်ဂ့ၢ်တမံၤမံၤအဃိ ယကိးအုးက့ၤယသးလီၤ. ယကိးအုးတုၤထံချီကလာ်ထီၣ်တဘျီဃီ ယကွၢ်လၢပှၤတပာ်သးအကတီၢ်, ယတီၣ်ထီၣ်လၢာ်န့ၣ်လၢသပၢၤခိၣ်ချ့သ့ၣ်ဒံးလီၤ. တကီၢ်ခါမ့ၣ်အူလီၤပံာ်ကွံာ်ခဲလၢာ်လီၤ. ယထံၣ်တၢ်န့ၣ်တဘျီဃီ ယခိၣ်သးဃံဒိၣ်ထီၣ်မးရီကလာ်လီၤ. ဒီးယသးခုခူသူၣ်ဒိၣ်ဒိၣ်ကလဲာ်လီၤ. သနာ်က့တုၤမ့ၢ်ယသးကလဲၤစိာ်န့ၢ်ဖုအထံချီဒီး ယဘျုးလီၤအခါ ယသ့ၣ်ညါလၢထံအံၤတကူၣ်နီတစဲးလၢၤဘၣ်. ထံချီဒၣ်လဲာ်ခုၣ်လီၤကွံာ်ခဲလၢာ်လီၤ. ယနၢ်ပၢၢ်တဘျီဃီလၢလၢၢ်အံၤတမ့ၢ်နၢၤထဲမ့ၣ်အူဘၣ်. ကယဲၢ်တၢ်လၢအကူၣ်န့ၣ်နၢၤဝဲခဲလၢာ်လီၤ. တခီန့ၣ် တၢ်သးခုလုၢ်ဘၢယၤလီၤ. ဒီးအဂၤတခီန့ၣ် ယဘၣ်ယိၣ်လၢပှၤကသ့ၣ်ညါထွဲယတၢ်ခူသူၣ်အံၤလီၤ. ယဒိထံချီယံာ်ဃဲးဃဲးလံအဃိ ဖုကွၢ်ဆိယၤလီၤ. ဒီးသရၣ် နထံချီတပၢၤတကလာ်ဒံးဘၣ်. ယသးကအီကီၢ်ထံချီဒီးနၤတဖိတကွဲးဒီး တစိၢ်ဖိဖုကကလာ်လီၤ. တိၢ်စ့ကွၢ်ဃီၤတၢ်ဆူယအိၣ်တဘျီဒီးစံးဝဲ, ယသရၣ်ဖးဒိၣ်တဂၤဒီး ဖဲမၤကဲမ့ၣ်အူမးတဘၣ်ဒံးမးဧၢ, ယတဲနၤကကၠီဒီလီၤ, ယကဒိအီၤန့ၢ်နၤထံချီ, ဒီးအဝဲဃီၤဆူဖးကပူၤလီၤ. ယပာ်မဲာ်ဆွးသးဒီးနံၤကမှံထီၣ်မိၢ်လ့မိၢ်လ့လီၤ. လၢယသးပူၤတခီ ပှဲၤလၢာ်ကွံာ်ဒီးတၢ်သးခု တၢ်သူၣ်မံသးမုာ်ဒီးတၢ်ကျၢၤသူၣ်ကျၢၤသး ခူသူၣ်တဖၣ်လီၤ. အကစၢ်မၤကဲထီၣ်က့ၤမ့ၣ်အူဒီးယဲ, ယက့ၤဃီၤဆူယလီၢ်မံလီၤ. တဘျီအံၤယသ့ၣ်ညါလၢလၢၢ်အံၤ မ့ၢ်တဖျါလီၤဆီဆီသနာ်က့ နီတမံၤသနာ်က့ အိၣ်ဒီးအစိကမီၤလၢအနၢမ့ၣ်အူလီၤ. အဃိယဘိၣ်ဘံဃာ်အီၤလၢယအီကံတကထၢဘၣ်တကထၢဝံၤ ပာ်အီၤလၢယထၢၣ်အခံဒၣ်လီၤ. ယလီၤဘှံးဒိၣ်, ယလီၤဘှံးဒိၣ်ဒီး ပအဲၣ်ဒိးမံဆိဆိလီၤ. ဖါတံၢ်တခီမံအနၢ်တုၤလီၤကသါသီၣ်ခြီခြီလံ. ဖုတခီတဲဒီးတကတၢၢ်ဒံးဘၣ်. ယကိးဆိတိၢ်စ့ဒီးပိာ်လိၤ, ပျဲဖုကတိၤတၢ်ထဲန့ၣ်ဘၣ်လံ. ဖုလဲၤတၢ်ဒီတနံၤညါလီၤဘှံးလီၤတီၤ, ကရၢမံအိၣ်ဘှံးအိၣ်သါလံ. က့ၤနုာ်လၢပလီၢ်မံပူၤဒီးမံသကိးလီၤ. ထိၣ်ဖိလံၣ်ဖိအကလုၢ်တဖၣ်လီၤမၢ်လၢာ်လံ. ကလံၤမုၢ်အသီၣ်တအိၣ်လၢၤဘၣ်. သနာ်က့ထံလီၤဆူအသီၣ်တလီၤပံာ်ဘၣ်. ဒွဲၣ်တကံဖိပှ့ၤသီၣ်မုၢ်မးဒီး ကဲထီၣ်တၢ်သးဝံၣ်မံလၢပဂီၢ်လီၤ. ပကနၣ်ထံလီၤဆူဒီးဒွဲၣ်တကံအသီၣ်ဒီးပမံသပ့ၤဘၣ်ပသးလီၤ. တနၤအံၤယဆိကမိၣ်လၢပကမံဘၣ်မုာ်မုာ်တုၤမုၢ်ဆ့ၣ်ဝါတစုလီၤ. သနာ်က့ဖဲဂီၤ 2 နၣ်ရံၣ်အကတီၢ်န့ၣ် တၢ်သီၣ်လၢအလီၤပျံၤလီၤဖုးတခါ တုၤဖုသံနီၣ်ဒီးပှၤကိးဂၤဒဲးလီၤ. အကလုၢ်န့ၣ် လီၤဂာ်ဘီၣ်သိၣ်ကညီတၢ်လီၤ. သနာ်က့သီၣ်ဒိၣ်န့ၢ်ဘီၣ်သိၣ်ဖါတံၢ်သၢစးညါလီၤ. ပပုၢ်ဒီးတဘျီဃီ ပထံၣ်တၢ်ဖးဒိၣ်တဖၣ် ဖီၣ်ဒီးမ့ၣ်အူတၢၣ်ဒီးဆၢထၢၣ်လၢ ဆၢထၢၣ်တဒုတဒုလၢထံကျိဝၢ်ဘးခီလီၤ. ပထံၣ်တၢ်န့ၣ်တဘျီဃီ ပဖုပပျီၢ်ဘၣ်ပသးဒိၣ်မးလီၤ. ဖါတံၢ်တခီသဘျ့ဖီၣ်ဒီးအကျိဒီးပာ်အသးလၢကခးဝဲလီၤ. သနာ်က့ဖုခီတြီအီၤ, အိၣ်ခိးတၢ်က့ၤအဖိဒိၣ်ခွါ, မ့ၢ်ဟဲဃီၤဆူပအိၣ်မးခး ဒီးဖါတံၢ်န့ၣ် ဘီကၢ်လီၤက့ၤအကျိခိၣ်လီၤ. တၢ်ဖးဒိၣ်သ့ၣ်တဖၣ်အိၣ်ပှဲၤဒုလဲၣ်ဒု ပတသ့ၣ်ညါလီၤတံၢ်ဘၣ်. သနာ်က့အိၣ်တဆူအန့ၣ် ဃုဒုဘၣ်. ပဂဲၤဆၢထၢၣ်ကအူသီၣ်သနာ်က့ အဝဲသ့ၣ်တဖၣ်တဟူးတဝးထီၣ်ဘၣ်. ကွၢ်ပှၤဆၢတလ့ၢ်လီၤ. ဖျါဘၣ်ယၤလၢအဒိကနၣ်ပှၤဒီးကွၢ်ပတၢ်ဟူးတၢ်ဂဲၤလီၤ. ယကွၢ်အဝဲသ့ၣ်ဒီးအဝဲသ့ၣ်အိၣ်ဘှီၣ်ကလာ်အဃိ ယဆိကမိၣ်လၢတမၤပှၤတၢ်နီတမံၤလၢၤဘၣ်. ပဝဲစ့ၢ်ကီး ပဆ့ၣ်နီၤထီဖှိၣ်လီၤပသးလီၤ. ပထီဖှိၣ်လီၤပသးလၢယလီၢ်မံခိၣ်ဒီး ပကွၢ်လိာ်သးယၢ်ခီယၢ်ခီလၢတၢ်ဘှံးတၢ်ဘှီၣ်အပူၤလီၤ. တစိၢ်ဖိဒီးအဝဲသ့ၣ်စးထီၣ်ကတၢၢ်ထီၣ်လီၤ. ပာ်ဒူအသးဒီးဃါပှၤလၢအကလုၢ်ဖးဒိၣ်လီၤဂာ်ဘီၣ်သိၣ်ကိးပသူထီၣ်လီၤ. ထဲန့ၣ်တဘျီပပျံၤထီၣ်တၢ်ဒိၣ်မးလီၤ. မ့ၢ်ပကဘၣ်ဃ့ၢ်ဧါ ပကဘၣ်အိၣ်ဧါ ပတသ့ၣ်ညါလၢၤဘၣ်. ပိာ်လူၤတဂၤန့ၣ် ပၢၤအသးတန့ၢ်လၢအဃိဃ့ၢ်ကွံာ်ဆူတၢ်ခံးကျါလီၤ. ဖုထံၣ်ချုးအီၤတဘျီဃီ ကိးဃါက့ၤအီၤဒီး အဝဲဒၣ်ဟဲက့ၤကဒါက့ၤလၢတၢ်ကနီၤကစၢၢ်အပူၤလီၤ. ပဆိကမိၣ်အဝဲသ့ၣ်မ့ၢ်ဟဲခီထံကျိ ဒုးပကခးဒီးကျိလီၤ. ဖါတံၢ်စ့ၢ်ကီးဆဲးထီၣ်အကျိဝံၤလံ. အိၣ်ခိးလီၤဝဲလၢအဝံၤလီၤ. တၢ်ဖးဒိၣ်တဖၣ်န့ၣ် ကျဲးစၢးဟဲခီဃီၤဆူပအိၣ်လီၤ. သနာ်က့ဖျါလၢအပျံၤထံလီၤ. တုၤမ့ၢ်အခီၣ်ဘၣ်ဒီးထံတဘျီဃီ မၤသးဒ်သိးအခီၣ်ဆါနးနးကလဲာ်ဒီး စံၣ်ထီၣ်တိၢ်နးနးကလဲာ်ဝံၤ က့ၤဃ့ၢ်ထီၣ်က့ၤဆူခိခိၣ်တဘျီဃီလီၤ. မၤကွၢ်ဝဲဒ်န့ၣ် ပှဲၤထီၣ်ခံဒုသၢဒုဒီးသ့ၣ်ညါဝဲလၢ တူၢ်ထံတန့ၢ်အဃိ တကျဲးစၢးခီထံလၢၤဘၣ်. ထဲန့ၣ်ဒီးအဝဲသ့ၣ်စးထီၣ်ကွံာ်ပှၤဒီးမ့ၣ်အူတၢၣ်သ့ၣ်တဖၣ်န့ၣ်လီၤ. ဒီးမ့ၣ်အူတၢၣ်တကျီၢ်ဒီးတကျီၢ်န့ၣ် ဖးဒိၣ်ဖးထီလီၤ. လၢမ့ၣ်အူတၢၣ်အခိၣ်ထီန့ၣ် ဘိၣ်တံၢ်ဝဲဒီး သ့ၣ်ဃံၣ်မုၢ်ဃ့ထီတဖၣ်လီၤ. ဒီးသ့ၣ်ဃံၣ်မုၢ်န့ၣ် ဘၣ်စီၣ်ဒီးသိလၢမ့ၣ်အူအီၣ်ဂ့ၤဂ့ၤတမံၤလီၤ. မ့ၣ်အူတၢၣ်န့ၣ် လီၤတဲာ်တဘျီဃီ သိသ့ၣ်တဖၣ်ပြါစၢ်အသးဒီး မ့ၣ်အူကၠါထီၣ်အီၣ်တၢ်ဒိၣ်တမုၢ်မုၢ်လီၤ. မ့ၣ်အူတၢၣ်တုၤလီၤ ယဲၢ်တၢၣ်ဃုတၢၣ်ဒီး ပဃုဝးဝးန့ၣ် ပှဲၤထဲမ့ၣ်အူလၢ်လီၤ. ပအိၣ်ဂုာ်ဂုာ်တသ့လၢၤဘၣ်, ပဘၣ်ဂုၤက့ၤပတၢ်ဖိတၢ်လံၤတဖၣ်လီၤ. ပကွၢ်လၢအဝဲသ့ၣ်အကျါ အမ့ၣ်အူတၢၣ်တအိၣ်လီၤတဲာ်အါဘိလၢၤဘၣ်. ပဆိကမိၣ်လၢအဝဲသ့ၣ်ကက့ၤလီၤ. အဒိၣ်ကတၢၢ်တဒုန့ၣ် ဖျါလၢအကွံာ်ပှၤတဘၣ်ဘၣ်အဃိ အသးဒိၣ်ထီၣ်နးနးကလဲာ်လီၤ. ကွၢ်ဃီၤအဂိၤမီၢ်လၢအစုစ့ၣ်စုထွဲဒီး လူၤဆူၣ်လိၤဆူၣ်ဝဲဒၣ်အမ့ၣ်အူတၢၣ်တဘိလီၤ. လၢတၢ်သူၣ်ဒိၣ်သးဖျိးအပူၤ အ့ၣ်ထီၣ်အမဲဒီးကိးပသူဒီးဖးဒိၣ်ဒီး ကွံာ်ဃီၤမ့ၣ်အူတၢၣ်န့ၣ်ဆူပအိၣ်လီၤ. ဒီးမ့ၣ်အူတၢၣ်န့ၣ်ဟဲဘျုးဘျုးဆူပအိၣ်လီၤ. ဖါတံၢ်ထံၣ်မ့ၣ်အူတၢၣ်န့ၣ်ဟဲလၢအကလံၤကျါအခါ အဝဲကိးပသူဒီး ဃ့ ဒီးပှၤကိးဂၤစံၣ်တဂၤတကျိၤတဂၤတကျိၤလီၤ. ပှၤလၢအသးစၢ်တဖၣ်အဂံၢ်ဆူၣ်ဘါဆူၣ်ဒီးစံၣ်ဖျိးယံၤလီၤ. သနာ်က့ ပိာ်လူၤတပူၤမ့ၣ်အူလၢ်ဘၣ်. ပှၤလၢအဘၣ်ဆါကတၢၢ်မ့ၢ်ဒၣ်ဖုလီၤ. အသးပှၢ်ဒီးတဘ့ၣ်တဆှါဘၣ်. ဖဲအဝဲပာ်သးလၢကဃ့ၢ်ကတီၢ်န့ၣ် မ့ၣ်အူတၢၣ်န့ၣ်တုၤလီၤအကပၤလံ. သိလၢမ့ၣ်အူတၢၣ်လီၤဆဲးဖှံဘၣ်အီၤဒီး မ့ၣ်အူအီၣ်ဒီးအီၤလီၤ. ယထံၣ်ဖုတဂၤစံၣ်တရံးတရိးလၢမ့ၣ်အူကျါဒီးကိးပသူဒီး မၤစၢၤယၤဘီ မၤစၢၤယၤဘီလီၤ. ပှၤတမၤစၢၤအီၤနီတဂၤဘၣ်. ပှၤကိးဂၤစ့ၢ်ကီး မ့ၣ်အူအီၣ်အဃိ ဃ့ၢ်ထူၣ်ဖျဲးအသး ဃ့ၢ်ထူၣ်ဖျဲးအသးလၢာ်ခဲလီၤ. ပတၢ်ဘံၣ်တၢ်ဘိၣ်ဒီးလီၢ်မံလီၢ်ဒါတဖၣ် မ့ၣ်အူစးထီၣ်အီၣ်အီၤလံ. ဒီးယထံၣ်လၢယထံၣ်တဖျၢၣ်ဒီး တၢ်အိၣ်လၢအခိၣ်အဃိဝးတရံးန့ၣ် မ့ၣ်အူတမၤဘူၣ်ဘၣ်. တဘျီဃီယသ့ၣ်နီၣ်ထီၣ်က့ၤ ယလၢၢ်နုာ်မ့ၣ်အူန့ၣ်လီၤ. တကီၢ်ခါယလဲၤဃ့ၢ်ခီ မ့ၣ်အူလၢ်ကျါဒီး ဘျ့ဖီၣ်ထီၣ်ယထၢၣ်န့ၣ်လီၤ. တၢ်လီၤလးဘၣ်ယၤဖဲယဖီၣ်ထီၣ်ယထၢၣ်န့ၣ် တဘျီဃီ တၢ်ကိၢ်ဃံးကိၢ်ဖးတဖၣ်လီၤမၢ်ကွံာ်ခဲလၢာ်လီၤ. မ့ၣ်အူလၢ်အိၣ်ဝးတရံးယၤသနာ်က့ ယတတူၢ်ဘၣ်တၢ်ကိၢ်နီတမံၤလၢၤဘၣ်. မ့မ့ၢ်ဖုတခီ ကိးပသူဒံးအဖုမုၢ်လီၤ. တဘျီဃီယကျဲးစၢးထုးဒီးယလုၢ်န့ၣ်ချ့ချ့လီၤ. ယဖီၣ်ထီၣ်လုၢ်န့ၣ်ဒီးလဲၤဃ့ၢ်ဆူဖုအအိၣ်တဘျီဃီလီၤ. ယတုၤအဃုာ်တကီၢ်ခါ မ့ၣ်အူလၢအအီၣ်သ့ၣ်တဖၣ် လီၤပှံာ်ကွံာ်ခဲလၢာ်လီၤ. လၢန့ၣ်အမဲာ်ညါအဖံလၢမ့ၣ်အူအီၣ်လီၤတလိၤသ့ၣ်တဖၣ် လၢတကီၢ်ခါအတီၢ်ပူၤန့ၣ် ဂ့ၤထီၣ်က့ၤဒ်အလီၢ်လီၢ်လီၤ. တကအူကပီၤနီတမံၤလၢၤဘၣ်. မ့မ့ၢ်လၢထံဝၢ်တခီ ထံဝၢ်ဘါခီတခီန့ၣ် တၢ်ဖးဒိၣ်သ့ၣ်တဖၣ်ထံၣ်မ့ၣ်အူအီၣ်ပှၤဒီး ဃ့ၢ်ပြံဃ့ၢ်ပြါအဃိ အဝဲသ့ၣ်ကိးပသူထီၣ်လၢတၢ်ကျၢၤသူၣ်ကျၢၤသးအပူၤလီၤ. တနီၤယၤထီၣ်အစုဒီးနံၤထီၣ်လၢအကျိာ်ဒၣ်ဝဲ, လၢတနီၤစံၣ်ပိလိၣ်ဒီးကိးပသူလီၤ. သနာ်က့တယံာ်ဘၣ်, ယသ့ၣ်ညါလၢလၢၢ်လၢယစုအံၤ နၢမ့ၣ်အူအနီၢ်ကီၢ်လီၤ. တဘျီဃီ ယလဲၤဃ့ၢ်ဆူကယဲၢ်တၢ်လီၢ်လၢမ့ၣ်အူအီၣ်သ့ၣ်တဖၣ်လီၤ. တၢ်လီၢ်ဖဲယလဲၤတုၤတပူၤလၢ်လၢ်န့ၣ် မ့ၣ်အူအီၣ်လီၤပံာ်ခဲလၢာ်လီၤ. ယဂီၢ်မီၢ်သ့ၣ်တဖၣ်စ့ၢ်ကီး ယတဲဘၣ်အဝဲသ့ၣ်လၢ ဟဲက့ၤထီၣ်ယၤ, ဟဲက့ၤထီၣ်ယၤ, သုမ့ၢ်ထီၣ်ဘၣ်ယၤန့ၣ် မ့ၣ်အူကလီၤပံာ်ခဲလၢာ်လီၤ. ဒီးသုပူၤလုၢ်ပူၤလီၢ်သ့ၣ်တဖၣ်စ့ၢ်ကီးကဘျါက့ၤခဲလၢာ်လီၤ. ဖျါဘၣ်ယၤလၢပှၤတနၢ်ပၢၢ်ယတဲတၢ်န့ၣ်ဘၣ်. ပှၤတနာ်ယၤ, ပှၤတကနၣ်ယၤတဂၤ, ပှၤတကနၣ်ယၤနီတဂၤစ့ၢ်ကီးဘၣ်. နၢ်ဟူယတၢ်ကိးသနာ်က့တနီၤနီၤ လ့ၣ်လူဒံးအသးလၢမဲာ်ခိၣ်အဖုမုၢ်လီၤ. တနီၤနီၤဘၣ်ယိၣ်လၢမ့ၣ်အူကဘၣ်အဝဲသ့ၣ်အဃိ လဲၤဃ့ၢ်အိၣ်ခူသူၣ်လၢသ့ၣ်ခီၣ်ထံးဖဲမ့ၣ်အူတအီၣ်တၢ်အလီၢ်န့ၣ်လီၤ. သနာ်က့မ့ၣ်အူပျ့ၤဘၣ်ပှၤကိးဂၤအဃိ အအါဒီးအစှၤန့ၣ် မ့ၣ်အူအီၣ်အဝဲသ့ၣ်လီၤ. ပှၤသ့ၣ်တဖၣ်အံၤတနာ်ယၤဘၣ်ဒီးတဟဲက့ၤဃီၤဆူယအိၣ်ဘၣ်. တဘျီဃီယဘၣ်လဲၤဃ့ၢ်ဆူအဝဲသ့ၣ်အအိၣ်ဒီးထီၣ်ဘၣ်အဝဲသ့ၣ်လၢယစုမးဒီး အတၢ်ပူၤလီၢ်တဖၣ်ဘျါက့ၤတဘျီဃီလီၤ. အတၢ်ပူၤလီၢ်ဘျါတဘျီဃီကဲထီၣ်တၢ်ကမၢကမၣ်လၢအဝဲသ့ၣ်အဂီၢ်လီၤ. တုၤမ့ၢ်မ့ၣ်အူလီၤပံာ်ခဲလၢာ်တဘျီဃီ, တၢ်ဖးဒိၣ်လၢအကိးပသူကိးဒံၣ်လီၤတဖၣ်အိၣ်ဘှီၣ်ကလာ်လီၤ. အဝဲသ့ၣ်အမ့ၣ်အူတအိၣ်တ့ၢ်ထဲတတၢၢ်လီၤ. တကွံာ်ပှၤလၢၤဘၣ်. အခိၣ်ဒိၣ်ကတၢၢ်တဂၤန့ၣ် ကိးပသူထီၣ်လၢတၢ်သူၣ်ဒိၣ်သးဖျိးအပူၤတဘီဝံၤဒီး က့ၤထီၣ်ကဒါက့ၤဆူထံခံလီၤ. အပျဲၢ်တဖၣ်ကွၢ်ပှၤတဘျီဝံၤပိာ်ထီၣ်တၢ်ဖးဒိၣ်အခံကိးဂၤဒဲးကိးဂၤလီၤ. အမဲာ်သၣ်တဖျါမံသးဘၣ်အဝဲသ့ၣ်နီတစဲးဘၣ်. တၢ်ဖးဒိၣ်သ့ၣ်တဖၣ်က့ၤပူၤကွံာ်ဒီးတၢ်ဘှ့ၣ်ယုၢ်လီၤ. မ့ၣ်အူအီၣ်ဒံးတၢ်လၢန့ၣ်တဖီလၢအံၤတဖီအဃိ ပကွၢ်တၢ်ဖျါသံလူၤသံလါလီၤ. ပှၤကိးဂၤဟဲက့ၤဆူယကပၤတဂၤဘၣ်တဂၤလီၤ. အမဲာ်သၣ်ပှဲၤမးဒီးတၢ်ကမၢကမၣ်လီၤ. တဘျီအံၤယသ့ၣ်ညါလံ, အဝဲသ့ၣ်ကသံကွၢ်ယၤဘၣ်ဃး ယမၤလီၤပံာ်မ့ၣ်အူအဂ့ၢ်လီၤ. ယသ့ၣ်ညါလၢယတကြၢးလီအဝဲသ့ၣ်စ့ၢ်ကီးဘၣ်. ယမ့ၢ်တဲအဝဲသ့ၣ်တၢ်မ့ၢ်တၢ်တီတခီ ယဘၣ်ယိၣ်လၢအဝဲသ့ၣ်ကသးလီယလၢၢ်ဒီး ကကူၣ်ထီၣ်တၢ်အၢလၢယဖီခိၣ်လီၤ. ဒီးယဆိကမိၣ်တ့ၢ် ဒ်ယဆိကမိၣ်တ့ၢ်အသိး လၢတၢ်သးအိၣ်သ့ၣ်ညါနီၢ်နီၢ်အပူၤ တၢ်ယူၢ်သံကွၢ်ယၤ, သရၣ်, နမၤတၢ်တခါဒ်လဲၣ်, လီၤဆီနၤလဲၣ်. ယတတဲဆၢအဝဲသ့ၣ်တဘျီဃီဘၣ်. အဝဲသ့ၣ်ကိးယၤ, အဝဲသ့ၣ်ကိးဂၤအဲၣ်ဒိးနၢ်ဟူယတၢ်စံးဆၢနၤနၤ ဆံးနၤလဲၣ်န့ၣ် အနၢ်ကူတဘ့ၣ်ဒီးတဘ့ၣ်န့ၣ် အိၣ်နီၢ်သကိးလဲၣ်ညါ. အမဲာ်ချံသ့ၣ်တဖၣ်စ့ၢ်ကီးကွၢ်ယၤဆၢတလ့ၢ်ဘူးကလီၤတဲာ်လၢဟီၣ်ခိၣ်ဖျၢၣ်လိၤလီၤ. ယသ့ၣ်ညါလၢယတကြၢးသူဘၣ်တၢ်ဂ့ၢ်လၢအံၤလၢၤဘၣ်. ထဲန့ၣ်တဘျီ ယမၢပူၤလူၤဒီး ပူၤလူၤမၤကဲၤဒီးမ့ၣ်အူဒီး ယမၢအဝဲသ့ၣ်ဆ့ၣ်နီၤလၢမ့ၣ်အူပူၤကပၤကိးဂၤလီၤ. ဒီးယစးထီၣ်တဲဖျါဘၣ်ဃးယတၢ် ယမၤန့ၢ်လၢၢ်တဖျၢၣ်န့ၣ်အဂ့ၢ်လီၤ. ယတဲပျးအဝဲသ့ၣ်တၢ်န့ၣ်ဝံၤဒီး ပှၤကိးဂၤအိၣ်ဘှီၣ်ကလာ်လီၤ. တကတိၤထီၣ်တၢ်နီတဂၤလၢၤဘၣ်. နၢ်ပၢၢ်ဝဲလၢ လၢၢ်အံၤဘၣ်တၢ်ဟ့ၣ်ထဲယၤတဂၤလီၤ. အဃိအဝဲသ့ၣ်တသံကွၢ်အါတၢ်နီတမံၤလၢၤဘၣ်. တုၤမ့ၢ်ပှၤတသီၣ်တပှ့ၤလၢၤနီတဂၤဘၣ်ဒီး ဖုဟ့ၣ်ကူၣ်ပှၤလၢပကမံကဒါက့ၤလီၤ. ပမၤကစွဲကဆှီက့ၤပလီၢ်မံဝံၤ ပက့ၤနုာ်မံကဒီးကိးဂၤလီၤ. အခါဝဲန့ၣ် ကဘၣ် 3 နၣ်ရံၣ်အကတီၢ်လီၤ. ပက့ၤတုၤယလီၢ်မံဒီး ယကတုၤယလီၢ်မံဒီး ယပာ်လီၤယလၢၢ်လၢ ယထံၣ်ဖီခိၣ်ဝံၤဒီး ယကျၢၢ်ဘုအီၤလၢယၣ်တဘ့ၣ်လီၤ. ဒီးယမံလီၤ. ပလီၢ်ဝံၤတ့ၢ်ဒီး ပဘၣ်ကိးမံကိးဂဲၤအဃိ ယနၢ်တုၤလီၤကဒီးဖဲတၢ်ဆၢကတီၢ်ဖုၣ်ကိာ်အပူၤလီၤ. ယနၢ်တုၤလီၤတယံာ်ဘၣ်ဒီး ယမံမီၢ်ကဒီးတၢ်လီၤ. လၢတၢ်မံမီၢ်အပူၤ ယလဲၤတၢ်ဒီးလီၤဘှံးလီၤတီၤလီၤ. ယကွၢ်လၢယမဲာ်ညါဒီးယထံၣ်လၢထံကၢၢ်နံၤတခါ ဖျါမုာ်ဘၣ်ယၤဒိၣ်မးလီၤ. ယလဲၤဃီၤဖဲန့ၣ်ဒီး ယသ့ၣ်နီၣ် ယဆ့ၣ်နီၤအိၣ်ဘှံးလၢထံကၢၢ်ခိၣ်လီၤ. လၢတၢ်ဖီလာ်တခီအိၣ်ဒီးပြီဝါကဆှးတဘ့ၣ်လီၤ. ယဆ့ၣ်နီၤဒီးကလံၤတခီခီ, ကွၢ်ကီညၣ်ဖိဃ့ၢ်ဝ့ၤဝီၤလၢထံကျါတခီခီလီၤ. ကွံသးကံၢ်န့ၣ် ထံဖးယီၢ်ညါလီၤ. အခံဒၣ်ယကွၢ်တဖျါဘၣ်. မ့မ့ၢ်လၢဃၣ်ဃုာ်တခီထံဒီးလီၤ. ဒီးလၢထံကျိဘးခီန့ၣ် အိၣ်ဒီးလ့တီၤဖးထီတဖၣ် ဟဲဆဲးလီၤအသးလၢကွံပူၤလီၤ. ယဖီၣ်လၢၢ်ဖိတဖျၢၣ်ဝံၤ ယကွံာ်လီၤဆူထံကျါလီၤ. ညၣ်ဖိသ့ၣ်တဖၣ်ဆိကမိၣ်လၢအဆၣ်ဒီး ဟဲအိၣ်ဖှိၣ်ဖဲလၢၢ်န့ၣ် လီၤတဲာ်အလီၢ်လီၤ. ယမၤဒ်န့ၣ်ဒီးမုာ်ဘၣ်ယၤလီၤ. ကလံၤမုၢ်ဖိတခီဟဲလၢထံဖံးခိၣ်ကဖီဖီဖိဒီးဘၣ်ယၤခုၣ်ဂ့ၤမးလီၤ. ယကွၢ်ကီညၣ်ဖိအဖုမုၢ်ဒီး ယနၢ်ဟူတၢ်သီၣ်လီၤဂာ်ကလံၤမုၢ်လီၤ. တစိၢ်ဖိထံလၢကွံပူၤ ကလၢ်ထီၣ်ဘြုၢ်ဘြုၢ်ဒီး ကဲထီၣ်ထံသဝံဖးဒိၣ်တခါလီၤ. ဒီးပြိၣ်ထီၣ်အသးဆူထံဖဲခိၣ်လီၤ. ယထံၣ်တၢ်န့ၣ်ဒီးယဖုဘၣ်ယသးဒိၣ်မးလီၤ. ထံသဝံတခါအံၤတရ့အသးချ့မးလီၤ. ယကွၢ်ထံသဝံဖးဒိၣ်တခါအံၤဒီးမၤသးဒ်သိး ယသးပ့ၤနီၣ်ကွံာ်တၢ်ခဲလၢာ်လီၤ. ယကွၢ်ဖၢမုၢ်ဒီးလၢအသးကံၢ်ပူၤန့ၣ် ယထံၣ်လၢတၢ်ခိသၣ်ဃံဟဲအိၣ်ဖျါထီၣ်တဖျၢၣ်လီၤ. တၢ်ခိတဖျၢၣ်န့ၣ် ယကွၢ်လီၤဂာ်ပှၤကညီအခိၣ်လီၤ. ကဆီထီၣ်ထီထီၣ်တစဲးဘၣ်တစဲးလီၤ. ယကွၢ်လီၤတ့ၢ်အီၤဒီးယထံၣ်လၢအမ့ၢ်ဒၣ်ဖုသးပှၢ်တဂၤလီၤ. အခိၣ်ဆူၣ်ဝါကဆှီဒီး လီၤစဲၤတုၤအယီၢ်ဒ့လီၤ. အခၣ်ဆူၣ်တဖၣ်လီၤဘၢကွံာ်အသးနါပှၢ်ဒီတဘ့ၣ်ညါလီၤ. ကူသီၣ်ဝဲတၢ်ဝါဒီတဂၤညါလီၤ. ကကၠီထီၣ်ထီတစဲးဘၣ်တစဲးဒီးလၢခံဖျါဘၣ်ယၤလၢအဆၢထၢၣ်လၢထံဖဲခိၣ်လီၤ. အခါဝဲန့ၣ်ထံသဝံလၢအတရ့သးတလိၣ်န့ၣ် အိၣ်ဂၢၢ်တပၢၢ်လီၤ. ဖုဝါခိၣ်ဝဲန့ၣ် တကၠီၣ်ထီၣ်အမဲာ်နီတဘျီဒံးဘၣ်. တုၤမ့ၢ်တၢ်ခဲလၢာ်အိၣ်ဂၢၢ်တပၢၢ်တဘျီဃီ အဝဲကၠီၣ်ထီၣ်အမဲာ်ဒီး ဃၣ်တရ့အသးဆူယအိၣ်လီၤ. လၢတၢ်မံမီၢ်အပူၤန့ၣ် ယပျံၤအီၤအဃိ ယပာ်သးယကဃ့ၢ်လီၤ. သနာ်က့ အဝဲဒုးနဲၣ်ယၤလၢအစုဒ်သိး ယသုတပျံၤအီၤတဂ့ၤန့ၣ်လီၤ. ထဲန့ၣ်ဒီးယဆ့ၣ်နီၤက့ၤဖဲယအိၣ်အလီၢ်န့ၣ်လီၤ. အဝဲပာ်စုလၢအချၢဒီးနံၤကမှံထီၣ်တစဲးဖိဒီးတဲထီၣ်ဝဲဒၣ်, ယဲယမ့ၢ်ထံကျိအံၤအကစၢ်လီၤ. ယမၤဘျုးပှၤအါဂၤလီၤ. သနာ်က့ပှၤတပာ်လုၢ်ပာ်ပှ့ၤယၤဘၣ်. ပှၤသူယၤ ပှၤအီယၤ ပှၤလူၤ ပှၤတကတီၤယၤဘၣ်. ပှၤစူးကွံာ်တၢ်ဘၣ်အၢဘၣ်သီလၢယထံကျိပူၤအါမးလီၤ. ဆဲးဖီကဟၣ်အသိသ့ၣ်တဖၣ် မၤဘၣ်အၢယထံကျိလီၤ. တၢ်ပှံၤခိၣ်သိချါ, သိချါန့ၣ်မ့ၢ်ဝဲဒၣ်ဆၣ်ပၠး, ဒီးတၢ်လၢအမၤဟးဂီၤယထံကျိအံၤ ပှၤကညီမၤဝဲအါမးလီၤ. ပှၤကညီသ့ၣ်တဖၣ်ဟဲမၤအီၣ်ညၣ်လၢထံကျိပူၤလီၤ. သနာ်က့တဒုးအီၣ်ညၣ်ဆၣ်နီတဘျီဘၣ်. မ့ၢ်ဖီၣ်ညၣ်တခီ တဟးဆှဲးညၣ်ထီညၣ်ထီဒံးအကတီၢ်ဘၣ်. တပဒ့ၣ်ညၣ်ဖိအသးသမူဘၣ်, မၤဝဲတုၤအလၢာ်တစုလီၤ. ဖဲခၢၣ်ဖဲသံးတကွၢ်မူခိၣ်သ့ၣ်ခံဘၣ်. ထံခံတပဒ့ၣ် ထံထၣ်တဟးဆှဲး, ကိၣ်ကယဲၢ်သ့ၣ်ဒိၣ်ဝၣ်ထီခဲလၢာ်လီၤ. ပှၤတဖၣ်အံၤမုၢ်တနံၤန့ၣ် ကဘၣ်ကီလၢထံအဃိလီၤ. ထံအံၤကကဲထီၣ်တၢ်အစုတုၤဒၣ်လဲာ် အဝဲသ့ၣ်သူတသ့လၢၤဘၣ်လီၤ. သနာ်က့ယထံၣ်လၢနၤဒီးဖုခံဂၤ ထူသးဒီးသိချါဆၣ်ပၠးဝံၤ ဒုးထီၣ်ထံဒီး သုက့ၤလူလီၤသုသးလၢခိလီၤ. တမၤဘၣ်အၢလီၤထံကျိဘၣ်. ဘၣ်ယသးလၢသုတၢ်မၤန့ၣ်လီၤ. လၢတၢ်န့ၣ်အဃိ ဖဲယထံၣ်ဒီတကါဖးဒိၣ်တဖၣ် သးကလဲၤမၤဟးဂီၤသုအခါ, ယတဟ့ၣ်တၢ်ပျဲလၢကခီဂာ်ယထံကျိအံၤဘၣ်. ယမၤကီအဝဲသ့ၣ်အဃိ အဝဲသ့ၣ်လဲၤမၤဟးဂီၤသုတန့ၢ်ဘၣ်. အဃိ က့ၤဒီးသိၣ်က့ၤသီက့ၤနပှၤကလုာ်တဖၣ်တက့ၢ်. ယဟ့ၣ်သုကလီသုလၢယထံအံၤလီၤ. နာ်သုကတီၤသုဖိသုလံၤ ကတီၤလၢသုဖိသုလံၤအဂီၢ်တက့ၢ်. မ့တမ့ၢ်ဘၣ်ဒီး ထံအတၢ်ဖှီၣ်တၢ်ယာ်ကလီၤဘၣ်သုလီၤ. ယကနၣ်ထံကျိကစၢ်ဒီး ယလီၤဘျၢကွံာ်လၢယတၢ်ကတိၤဖျၢၣ်ဖိသ့ၣ်တဖၣ်အကျါလီၤ. လၢယတၢ်မံမီၢ်အပူၤ တၢ်လၢအဝဲအဲၣ်ဒိးတဲန့ၣ်ကအိၣ်ဒံးလီၤ. သနာ်က့ ယနၢ်ဟူတၢ်ကလုၢ်သီၣ်ဒီး အါအါ, ယစုကိၢ်သွါ, ယစုလီၤတလူၤလၢာ်လံ, မၤစၢၤယၤဘီ, မၤစၢၤယၤဘီ. ယဖုသံနီၣ်ထီၣ်ယသီတကီၢ်ခါလီၤ. ဒီးပှၤစ့ၢ်ကီးဖုပျီၢ်ဘၣ်အသးအဃိ ဖုသံနီၣ်ထီၣ်ကိးဂၤလီၤ. ဖါတံၢ်သံကွၢ် ဘၣ်မနုၤလဲၣ်, မတၤလဲၣ်. ပနၢ်ဟူတၢ်သီၣ်လၢထံကျါဖုၣ်ဖုၣ်ဖၣ်ဖၣ်, ဒီးပတသ့ၣ်ညါလၢပှၤနီတဘျီညါဘၣ်. ဖုသံကွၢ်ကဒီး, တၢ်မနုၤဝဲန့ၣ်လဲၣ်, လ့ကွၢ်ဒီးနီၢ်ကဲတဘျါကဲ. ဒါယုၢ်တခီစံးဆၢပှၤတၢ်တကဲဘၣ်. အစုကိၢ်ဃံးတုၤဒၣ်လဲာ်တူၢ်ဝဲတကဲလၢၤဘၣ်အဃိ, လဲၤလိာ်အသးလၢထံကျါလီၤ. ထီဒိဖီၣ်ဒီးနီၢ်ကဲတခိၣ်ဒီးလဲၤလ့ဃ့ၢ်ကွၢ်ဝဲချ့သဒံးလီၤ. တစိၢ်ဖိပနၢ်ဟူအဝဲတဲဆိပှၤအိၣ်ဒၣ်ဖုဒါယုၢ်လီၤ. ဖုသံကွၢ် နဘၣ်မနုၤလဲၣ်. ပလဲၤလီၤဃ့ၢ်ဆူထံကျိနံၤတဂၤဘၣ်တဂၤလီၤ. ပထံၣ်လၢဒါလုၢ်ယုၢ်တဂၤအစုမ့ၣ်အူအီၣ်ဒီးကိၢ်သွးလီၤတလိၤခံခီလီၢ်လီၤ. ဖါတံၢ်သံကွၢ်အီၤ နဘၣ်မနုၤလဲၣ်ဒါယုၢ်. အဝဲတဲဆၢပှၤတဘူၣ်တဘျီခီဘၣ်, အိၣ်တစိၢ်ဖိမး. ဖါတံၢ်သံကွၢ်ကဒီးလၢတၢ်သူၣ်ဒိၣ်သးဖျိးအပူၤ, နဘၣ်တၢ်မနုၤလဲၣ်, ပှၤသံကွၢ်နနၢ်ပူၤတအိၣ်ဘၣ်. မးအဝဲတဲထီၣ်လၢတၢ်ပျံၤတၢ်ဖုးဒီးတၢ်ဘၣ်ယိၣ်အါအပူၤ, ယလဲၤဖီၣ်သရၣ်အလုၢ်. နဟဲဖီၣ်ဘၣ်လၢယလုၢ်အခါဖဲလဲၣ်. ယပာ်လၢယလီၢ်မံကပၤလီၤမးလဲၣ်. ယသံကွၢ်ထံအီၤလီၤ. ပျံၤယၤဘၣ်ဆၣ်တသ့လၢၤအဃိ တဲဖျါထီၣ်တၢ်ခဲလၢာ်လီၤ. အတၢ်မုၢ်လၢ်ကွၢ်စိဒ်လဲၣ်ဒုးတဲတဘၣ်ဘၣ်. သနာ်က့အဝဲတဲဘၣ်ပှၤလၢ ယအဲၣ်ဒိးဖီၣ်ကွၢ်နလုၢ်ဒီး တီၣ်ထီၣ်ကွၢ်လၢမ့ၣ်အူခိၣ်လီၤ. အဲၣ်ဒိးသ့ၣ်ညါဝဲဒၣ်မ့ၣ်အူလီၤပ့ၤတလီၤပ့ၤကဆီဒီးန့ၣ်လီၤ. ယကွၢ်လၢအစုတခီဖျါလီၤဂာ်သွဲၣ်လါလီၤ. မ့ၣ်အူအီၣ်ကဃီၤအိၣ်ဖျါသူတံၢ်ကလာ်လီၤ. ယသံကွၢ်ဖု ပကမၤက့ၤဒ်လဲၣ်ဖု, ဖုဆိကမိၣ်ဒီးတဘျီဒီးသ့ၣ်နီၣ်ထီၣ်က့ၤအသ့ၣ်ဂံၢ်န့ၣ်လီၤ. တဘျီဃီတဲထီၣ်ဝဲ သ့ၣ်ဂံၢ်လၢသ့ၣ်က့စီၣ်န့ၣ် ဂ့ၤလၢတၢ်ပူၤလီၢ်ကိးမံၤဒဲးလီၤ. အဝဲကိးဃီဒါယုာ်ဒီး တဲမုာ်ဝဲအသး ကိးတဂ့ၤဒါယုာ်, နစုကဘျါက့ၤတကီၢ်ခါ, နစုကဘျါက့ၤလၢတကီၢ်ခါအတီၢ်ပူၤလီၤ. ဒီးအဝဲက့ၤဃ့ၢ်ဆူအလီၢ်မံလီၤ. ဟံးန့ၢ်အသ့ၣ်ဂံၢ်ဝံၤ ဟဲလီၤဃ့ၢ်ဆူပအိၣ်လီၤ. ကိးဆူဂီၤထီဒိ, တၢ်လံၤခွါ, ဃုန့ၢ်ဖုလုၢ်ကဘျၣ်တဘ့ၣ်, န့ၢ်ဘၣ်လုၢ်ကဘျၣ်တဘ့ၣ်ဒီး အဝဲဂိၢ်လီၤအသ့ၣ်ဂံၢ်လၢလုၢ်ခိၣ်တဘျီဃီလီၤ. သ့ၣ်ဂံၢ်အသလီထီၣ်ဒီး အဝဲပဲလီၤလၢ ဒါယုာ်အစုပူၤလီၢ်အလိၤလီၤ. တစိၢ်ဖိဒီးပနၢ်ဟူ ဆီမံၤအိၣ်အိၣ်သီၣ်လၢ တၢ်ဒီခိၣ်လီၤ. ပသ့ၣ်ညါတဘျီဃီလၢ 4 နၣ်ရံၣ်ထိလံန့ၣ်လီၤ. ကအိၣ်လံ 5 မံးနံးလံ, သနာ်က့ ပတက့ၤမံနီတဂၤဒံးဘၣ်. ပဆ့ၣ်နီၤကွၢ်ကီဖုဖူလီၤန့ၢ်ဒါယုာ်အတၢ်ပူၤလီၢ်လီၤ. ပတဆိကမိၣ်လၢသ့ၣ်ဂံၢ်အစိကမီၤဆူၣ်ထဲန့ၣ်ညါဘၣ်. သနာ်က့တုၤမ့ၢ်ဖုဖူလီၤန့ၢ်သ့ၣ်ဂံၢ်န့ၣ်တဘျီဃီ, တၢ်ပူၤလီၢ်န့ၣ်ခုၣ်ဒီးညွဲညွဲဒ်မ့ၣ်အူလုၢ်အသီလီၤ. ကအိၣ်အမံးနံး 10 ဒီး ဒါယုာ်အတၢ်ပူၤလီၢ်န့ၣ် ဃ့ထီၣ်ကွံာ်ခဲလၢာ်လီၤ. ပကွၢ်ဒီးန့ၣ်ဒီးကဲထီၣ်တၢ်ကမၢကမၣ်လၢပဂီၢ်လီၤ. ဖါတံၢ်သံကွၢ်ဖု, ယမဲာ်ကမၣ်ဃီဖု, ဖျါဘၣ်ယၤလၢဒါယုာ်အတၢ်ပူၤလီၢ်တခါ ဃ့ထီၣ်ဘၣ်ယၤလၢာ်လံမးလဲၣ်. ဖုနံၤထီၣ်တစဲးဒီး ထုးဖုဒါယုာ်အစုလီၤ. လၢတၢ်လီၢ်ကမၢကမၣ်ဖးဒိၣ်အပူၤ, ဒါယုာ်အစုဖဲအံၤဃ့ထီတဖၣ် ဟဲပာ်ထွဲလၢဖုအစုလိၤခဲလၢာ်လီၤ. ဒီးအစုပူၤလီၢ်သ့ၣ်တဖၣ် ထီၣ်ပှၢ်က့ၤခဲလၢာ်လီၤ. တဆါနီတစဲးလၢၤဘၣ်. ဒါယုာ်တဲဒီး, ယစုဘျါလံ. တဘျီဃီပှၤလဲၤဖီၣ်ကွၢ်အစုကိးဂၤလီၤ. ပှၤထဲကသံၣ်အံၤ မ့ၢ်ဒၣ်ထီဒိအဃိ သ့ၣ်ညါဝဲဒၣ်လၢ သ့ၣ်ထံဖိသ့ၣ်တဖၣ်အံၤ လၢလံာ်မုၢ်ပူၤန့ၣ်အိၣ်ဒံးအါမးလီၤ. ဒီးတဲထီၣ်ဝဲဒၣ်, ယဆိကမိၣ်ပကြၢးလဲၤန့ၢ်အါထီၣ်သ့ၣ်အံၤလီၤ. သ့ၣ်ထံဖိအံၤလၢလံာ်မုၢ်ပူၤန့ၣ်အိၣ်ဒံးအါမးလီၤ. ဖုကနၣ်အီၤဒီးတတဲဆၢတၢ်နီတမံၤဘၣ်. ဖိလူထံၣ်တၢ်န့ၣ်တဘျီဃီတဲဘၣ်ဖု, အဲဖု ဝံသးစူၤပဲလီၤန့ၢ်ယၤ, နကသံၣ်စဲးဖိမၢ်ဖု, ဟဲဒီးလၢအံၤ. အဝဲလဲၤဃီၤဆူဖုအအိၣ်ဒီး ဖုပဲလီၤန့ၢ်တၢ်ပူၤလီၢ်လီၤ. တစိၢ်ဖိအတီၢ်ပူၤအစုဘျါက့ၤစ့ၢ်ကီးလီၤ. တဘျီအံၤ ပှၤဖီမ့ၤဖိခံဂၤလီၢ် အစုဘျါက့ၤကိးဂၤလီၤ. တၢ်ဝံတၢ်ဝံတၢ်ကဲဒီးပက့ၤမံကဒါက့ၤလီၤ. မ့မ့ၢ်အဝဲသ့ၣ်ခံဂၤလီၢ်န့ၣ် မ့မ့ၢ်အဝဲသ့ၣ်ခံဂၤလီၢ်န့ၣ် တမံက့ၤလၢၤဘၣ်ဒီး လဲၤဖီမ့ၤတဘျီဃီလီၤ.